ဟါလၢအဂ့ၤ တမူတကိး ဒီပုၢ်ဒီဝဲၢ်သ့ၣ်တဖၣ်ကိးဒံးနီၢ်ဂၤဒဲးနီၤ, ယဆိကမိၣ်သးလၢတၢ်ကစီၣ်လၢပဘၣ်တဲအီၤခါခါအံၤ ဒီးတၢ်ကစီၣ်လၢပကဘၣ် ကြၢးသ့ၣ်ညါ ကြၢးပာ်သူၣ်ပာ်သးဒီး ယဆိကမိၣ်သးတပူၤဒီး COVID 19 အတၢ်ကစီၣ်ဘၣ်နီၤ. လီၤဆီဒၣ်တၢ်တနံၤညါအံၤ တၢ်ကစီၣ်တခါ လၢကီၢ်ကၠီၣ်တဲၣ်အပူၤ ယဟံးန့ၢ်ဝဲဒၣ်လၢ BangkokBizNews.com နီၤ, အဝဲဒၣ်ကွဲးလီၤဝဲဒၣ်ဖဲတနံၤညါအံၤလီၤနီၤ. ဖဲ 15 သၢ 2020 တဲဝဲဒၣ်ဒ်အံၤနီၤ, ด่วน ไทยพบผู้ป่วยโควิด-19 พรวดเดียว 32 ราย รวมติดเชื้อสะสม 114 ราย နီၤ, အဝဲဒၣ်တဲဝဲဒၣ်လၢ ယိၤကီၢ်နီၤ ထံၣ်ဝဲဒၣ်ပှၤလၢအထီၣ်ကးဒီး COVID 19 ထဲတၢ်တနံၤညါအံၤန့ၣ် 32 ဂၤတပျၢ်ဃီ တဲဝဲဒၣ်နီၤ, ပာ်ဖှိၣ်ခဲလၢာ်ပှၤလၢအထီၣ်ကးဒီးတၢ်ဆါတခါအံၤလၢယိၤကီၢ်န့ၣ်နီၤ ကဲဝဲဒၣ် 114 ဂၤလံနီၤ, ဖဲမဟါတနံၤန့ၣ် 82 ဂၤလီၤ. တနံၤညါအံၤ ပၢၢ်ထီၣ်ကဒီး 32 ဂၤနီၤ, အဃိသတးန့ၣ်နီၤ အဝဲအံၤန့ၣ် ကဲဝဲဒၣ် 114 ဂၤလံနီၤ လၢယိၤကီၢ်ပူၤန့ၣ်လီၤ. အဝဲအံၤန့ၣ်နီၤ ဆူၣ်ချ့ကရၢလၢကီၢ်ကၠီၣ်တဲၣ်ပူၤ ပာ်ဖျါထီၣ်ဝဲဒၣ်လိၤလိၤလီၤ. တနံၤညါအံၤနီၤ လၢပှၤပာ်ဖျါထီၣ်ဝဲဒၣ်န့ၣ် တဲဝဲဒၣ်ဒ်အံၤနီၤ, ကသံၣ်သရၣ်တဂၤ ပကိးဝဲဒၣ်လၢ นายแพทย์สุขุม กาญจนพิมาย နီၤ, အဝဲဒၣ်ပာ်ဖျါထီၣ်ဝဲဒၣ်လၢတၢ်ကစီၣ်ပူၤ တနံၤညါအံၤ တဲဝဲဒၣ် ပထံၣ်အါထီၣ်နီၤ ပှၤလၢအထီၣ်ကးဒီး COVID 19 တပျၢ်ဃီန့ၣ် 32 ဂၤန့ၣ်လီၤ. ပှၤ 32 ဂၤအံၤန့ၣ် တဲဝဲဒၣ် မ့ၢ်ပှၤလၢအဘၣ်ထွဲဘၣ်ဃးအလဲၤလၢတၢ်လီၢ်တၢ်ကျဲသ့ၣ်တဖၣ်ဒ်အံၤ, တၢန့ၣ် တဲဝဲဒၣ် မ့ၢ်ပှၤလၢအလဲၤဝဲဒၣ်လၢပှၤထိတၢ်အလီၢ် ယိၤကိးဝဲဒၣ်လၢ สนามมวย နီၤ, ခဲလၢာ်န့ၣ် ခွံဂၤနီၤ, ခံဂၤတဂၤန့ၣ် ခံဒူၣ်တဒူၣ်န့ၣ်နီၤ လဲၤဝဲဒၣ်လၢအဝဲဒၣ် pub လၢ bar နီၤ, လၢပှၤလဲၤဟးလိာ်ကွဲတၢ်မုာ်တၢ်ပျီၣ်အလီၢ်န့ၣ် ဃိးဂၤနီၤ, ဝံၤဘျီန့ၣ် သၢဒူၣ်တဒူၣ်န့ၣ် တဲဝဲဒၣ်ပှၤသ့ၣ်တဖၣ်အံၤန့ၣ်နီၤ မ့ၢ်ပှၤလၢအဘၣ်ထွဲဘၣ်ဃးလိာ်သးဒီးပှၤ tourist ဖိသ့ၣ်တဖၣ်နီၤ, ဒ်အမ့ၢ်နီၤ ပှၤဘၣ်မူဘၣ်ဒါလၢပကိးဝဲဒၣ် ตม. နီၤ, ပှၤလၢအကွၢ်ပၢၤကီၢ်သ့ၣ်တဖၣ်လၢအကွၢ်ဝဲဒၣ်ပှၤစံၣ်ထီၣ်ဟးလီၤလၢကီၢ်ပူၤသ့ၣ်တဖၣ်နီၤ, ဒီးပှၤလၢအမၤတၢ်လၢတၢ်အီၣ်လီၢ်နီၤ, ဝံၤဘျီန့ၣ်နီၤ ပှၤလၢအမၤတၢ်လၢ สุวรรณภูมิ ကဘီယူၤပျီခဲလၢာ်န့ၣ်သၢဂၤနီၤ, ဒီးပှၤလွံၢ်ဒူၣ်တဒူၣ်န့ၣ်နီၤ မ့ၢ်ပှၤလၢအဟဲက့ၤလၢကီၢ်ချၢနီၤ နွံဂၤ, နွံဂၤန့ၣ်နီၤ မ့ၢ်ဝဲဒၣ်ယိၤဟဲက့ၤလၢကီၢ်ချၢန့ၣ် ယဲၢ်ဂၤနီၤ, တၢ်ယဲၢ်ဂၤအကျါအံၤန့ၣ်နီၤ ပၣ်ဃုာ်ဝဲဒၣ်ဒီးယိၤအပဒိၣ်လၢအလဲၤကွၢ်ဝဲဒၣ်တၢ်ဖံးတၢ်မၤလၢ Spain အကီၢ်န့ၣ်တဂၤနီၤ, လၢ Spain ကီၢ်န့ၣ်တဂၤ, ဒီးပှၤကီၢ်ချၢခဲလၢာ်စ့ၢ်ကီးန့ၣ်နီၤ တနီၤမ့ၢ်ဝံၤဘျီန့ၣ်ဒီး ပၣ်ဒီးပှၤကီၢ်ချၢခံဂၤ တဲဝဲဒၣ်နီၤ, အဃိသတးန့ၣ် ဝံၤဘျီန့ၣ် ပှၤယဲၢ်ဒူၣ်တဒူၣ်န့ၣ် တဲဝဲဒၣ် ပှၤယဲၢ်ဒူၣ်တဒူၣ်န့ၣ် မ့ၢ်ပှၤလၢအလဲၤဘံဘူ အလဲၤပကတဲဒ်လဲၣ်နီၤ ယိၤတဲဒၣ် สัมผัส မ့ၢ်နီၤ, အလဲၤဘၣ်ထွဲဘၣ်ဃးလိာ်အသးဒီးပှၤမၤတၢ်အီၣ်ဆဲအကစၢ်နီၤ ခံဂၤနီၤ, ပှၤတၢ်အီၣ်ဆဲကစၢ်ခံဂၤန့ၣ် တဲဒၣ်မ့ၢ်ပှၤလၢအထီၣ်ကးဒီး အဝဲဒၣ် COVID 19 ပၢ်စၢၤလၢတၢ်မဲာ်ညါ, အဃိသတးတၢ်ခံဂၤအံၤန့ၣ်နီၤ လဲၤဘျးဝဲဒၣ်လၢပှၤတၢ်အီၣ်ဆဲကစၢ်သ့ၣ်တဖၣ်န့ၣ် အအိၣ်နီၤ ခံဂၤ တဲဝဲဒၣ်, ဒီးပှၤဃုဒူၣ်တဒူၣ်န့ၣ် တဲဝဲဒၣ် ခါခါအံၤန့ၣ်နီၤ အိၣ်ဝဲဒၣ်လၢတၢ်ကွၢ်ထွဲအီၤ တၢ်ခိးကွၢ်အီၤအဖၢမုၢ်န့ၣ် သၢဂၤနီၤ, ဒီးမ့ၢ်ဝံၤဘျီန့ၣ် တဲဝဲဒၣ်အိၣ်ဒံးခဲလၢာ်န့ၣ် 51 ဂၤနီၤ, လၢခါခါအံၤန့ၣ် ဘၣ်တၢ်မၤကွၢ်အီၤအဖၢမုၢ်စ့ၢ်ကီးန့ၣ်လီၤ. နီၤ ပှၤ 51 ဂၤန့ၣ် တဲဝဲဒၣ် ဘၣ်တဘၣ်ကထီၣ်ကးဘၣ်ဖုးသ့စ့ၢ်ကီးန့ၣ်လီၤ. အဃိသတးန့ၣ် လီၤလီၤဆဲးခါခါအံၤန့ၣ် တဲဝဲဒၣ် ဘျးဝဲဒၣ်တနံၤဃီအတီၢ်ပူၤန့ၣ် 32 ဂၤန့ၣ်လီၤ. 32 ဂၤလံန့ၣ်လီၤ. အဃိသတးဒီးန့ၣ်ဒီး အဝဲအံၤန့ၣ်မ့ၢ်ဝဲဒၣ်တၢ်ကစီၣ်တခါနီၤ လၢဘၣ်တၢ်ပာ်ဖျါထီၣ် ဒီးဘၣ်တၢ် update အီၤနီၤ, ဘၣ်တၢ် update အီၤန့ၣ်လီၤ. ဒီးပကကွၢ်ကဒါက့ၤလၢတၢ်ဂီၤဖိတက့ၢ်အပူၤန့ၣ်နီၤ COVID 19 လၢကီၢ်ကၠီၣ်တဲၣ်အပူၤ တဲဝဲဒၣ်နီၤ ခါခါအံၤန့ၣ်နီၤ ပှၤထီၣ်ကး 114 ဂၤအကျါန့ၣ် အဘျါက့ၤနီၤ က့ၤလၢအဒၢးန့ၢ်လံန့ၣ် 37 ဂၤနီၤ, အိၣ်လၢတၢ်ဆါဟံၣ်ပူၤဒံးခါခါအံၤန့ၣ် 76 ဂၤနီၤ, ဒီးသံလံန့ၣ်တဂၤ, ဒ်သိးဒီးအပူၤကွံာ် ဒ်သိးဒီးပသ့ၣ်ညါအသိးန့ၣ်လီၤ. နီၤ အဃိသတးဒီးန့ၣ် တဲဝဲဒၣ်ခါခါအံၤန့ၣ်နီၤ ပကဘၣ်ခိးကွၢ်ဒံးနီၤ ခဲလၢာ်န့ၣ် တဲဝဲဒၣ် အိၣ်ဒံးန့ၣ် တဘျုးဂၤညါနီၤ လၢကဘၣ်တၢ်ကွၢ်ထံကွၢ်ဆးအီၤဒ်န့ၣ်နီၤ. အဃိသတးဒီးန့ၣ်ဒီး အဝဲအံၤန့ၣ် ယဆိကမိၣ်သးလၢပှၤနီၣ်ဂံၢ်န့ၣ်ဒုး အဝဲဒၣ်တကတၢၢ်ထဲထဲအံၤဘၣ်နီၤ, တကတၢၢ်ထဲထဲအံၤဘၣ်, ကဘၣ်အါထီၣ်ဒံးဝဲဒၣ်ကွ့ၢ်ကွ့ၢ်န့ၣ်လီၤ. နီၤ ဒီးပှၤလၢအဘျါကွံာ်ဝဲဒၣ်ခံဂၤ ဖဲအဆိအချ့န့ၣ်ဒီး ကဲဝဲဒၣ် အပိာ်ခွါတဂၤအိၣ်ဝဲဒၣ် 29 နံၣ် ဒီးအပိာ်မုၣ်တဂၤအိၣ်ဝဲဒၣ် 22 နံၣ် အကူစါယါဘျါအသးလၢ တၢ်ဆါဟံၣ်ပကိးဝဲဒၣ်လၢ ဘၣ်မရၣ်နရါဒူ အဝဲဒၣ်ဘျါက့ၤဝဲဒၣ်န့ၣ်လီၤ. လၢယိၤပဒိၣ်တခီန့ၣ်ဒီး တဲဝဲဒၣ် အဝဲဒၣ်ကအိၣ်ခိးကနၣ်ဝဲဒၣ်ဒံး လၢ အဝဲဒၣ်ဟ့ၣ်ကူၣ်ဝဲဒၣ်ဒံးမ့ၢ်နီၤ ပှၤလၢကဟးထီၣ်ဟးလီၤသ့ၣ်တဖၣ်န့ၣ် တဲဝဲဒၣ် ပှၤသဝီဖိသ့ၣ်တဖၣ် ပှၤဝ့ၢ်ဖိသ့ၣ်တဖၣ် သုတၢ်ဂ့ၢ်တၢ်ကျိၤမ့ၢ်အိၣ်လၢသုကဘၣ်ဟးထီၣ်ဟးလီၤ အခီပညီန့ၣ် တချုးတဲဝဲဒၣ်လၢသုကဘၣ်ဟးဆှဲးဒံးဘၣ်န့ၣ် တဲဝဲဒၣ်တၢ်လီၢ်သ့ၣ်တဖၣ်န့ၣ် သုကဘၣ်ဟးဆှဲးန့ၣ် တဲဝဲဒၣ်ဒ်အံၤ ဒ်အမ့ၢ်ဝဲဒၣ် တၢ်လီၢ်လၢပှၤအါအါလီၢ်နီၤ ဒ်သိးဒီး pub မ့ၢ်ဂ့ၤ ဒ်သိးဒီးပှၤထိအလီၢ်မ့ၢ်ဂ့ၤ ဒ်သိးဒီးတၢ်အီၣ်ဆဲမ့ၢ်ဂ့ၤ မ့ၢ်သ့မ့ၢ်ဘၣ်န့ၣ် သုကဘၣ်ဟးဆှဲးတၢ်လီၢ်သ့ၣ်တဖၣ်အံၤ ဘၣ်ဆၣ်သနာ်က့ မ့ၢ်တသ့မ့ၢ်တဘၣ်ဘၣ်ခီန့ၣ် လၢသုကဘၣ်လဲၤသပှၢ်ကတၢၢ်န့ၣ် မ်သုကကးဘၢသုနါဒ့ ဒီးသုကသ့ဃၢၤသုစုဒီး gel, alcohol gel သ့ၣ်တဖၣ်န့ၣ် ထီဘိတဘိယူၢ်ဃီ မ့ၢ်ဘျီန့ၣ် ထံခွးသ့ၣ်တဖၣ်န့ၣ် မ်နသုတသူတဘ့ၣ်ဃီတဂ့ၤ, တဂၤဂၤကစၢ်ထံခွး နီၣ်တၢၤသနာ်က့ ဒ်န့ၣ်စ့ၢ်ကီး သုကသူတဂၤဂၤကစၢ်နီၣ်တၢၤ ဝံၤဘျီန့ၣ် တဲဝဲဒၣ် သုကဘၣ်ကးဘၢသုနါဒ့ ဒ်သိးဒီးယတဲမုၢ်ကီၢ်န့ၣ် သ့ဃၢၤသုစုလၢ gel သ့ၣ်တဖၣ် ထီဘိတဘိယူၢ်ဃီ ဒီးမ့မ့ၢ်ပှၤလၢအအိၣ်လၢ တၢ်လီၢ်တၢ်ကျဲလၢအဖံးတၢ်မၤတၢ်လၢတၢ်လီၢ်လၢပှၤ တၢ်အီၣ်တၢ်အီအလီၢ်သ့ၣ်တဖၣ်မ့ၢ်ဂ့ၤ တၢ်လဲၤဟးလိာ်ကွဲအလီၢ်သ့ၣ်တဖၣ်မ့ၢ်ဂ့ၤန့ၣ် သုခူၣ်သုခးသ့ၣ်တဖၣ် သုကဘၣ်မၤကဆှီအီၤ အါထီၣ်တစဲးဖိ အခီပညီလၢညါအပူၤကွံာ်န့ၣ် မ့မ့ၢ်တနံၤတဘျီန့ၣ် သုကဘၣ်မၤတနံၤခံဘျီ တနံၤသၢဘျီသ့ၣ်သ့ၣ် ဒ်သိးဒီး တဲဝဲဒၣ်ကဒီသဒၢကွံာ်ဝဲဒၣ်တၢ်ဆူးတၢ်ဆါ လၢကထီၣ်ကးဆူပှၤအါဒံအါဂၤအအိၣ်န့ၣ်လီၤ. ဒ်လဲၣ်ဒ်လဲၣ်ဂ့ၤ တဒၣ်တၢ်အီၣ်လီၢ်မ့ၢ်ဂ့ၤ တၢ်ဟးမုၢ်ဟးပျီၣ်အလီၢ်မ့ၢ်ဂ့ၤန့ၣ် လၢဝ့ၢ်ဘီကီးပူၤသ့ၣ်တဖၣ်န့ၣ် ပှၤဘၣ်မူဘၣ်ဒါသ့ၣ်တဖၣ် လဲၤကွၢ်ထံသမံသမိးဝဲဒၣ်လံ အခီပညီန့ၣ်ဒီး ကဘၣ်လဲၤဆံးကွၢ်ဝဲဒၣ်ထီဘိတဘိယူၢ်ဃီန့ၣ်လီၤ. ထီဘိတဘိယူၢ်ဃီန့ၣ်လီၤ. အဃိသတးဒီးန့ၣ်ဒီး တဲဝဲဒၣ်ကဘၣ်အိၣ်ခိးကွၢ်ပဒိၣ်အတၢ်ကလုၢ်ကလီၤဒံး လၢပကတဲတ့ၢ်မးလၢအဝဲ ပဒိၣ်န့ၣ် အတၢ်ကလုၢ်န့ၣ်ကလီၤဒုကလီၤတၢ်ဃီလၢဘၣ်ဃးဒီး တဲဝဲဒၣ်ဘၣ်တဘၣ် ဒ်သိးဒီးပကတဲတ့ၢ်မးလၢပံးထံကီၢ်ဒီးတမ့ၢ်ဘၣ်. ဘၣ်ဆၣ်သနာ်က့ဒီးန့ၣ်ဒီး ကပှဲၤဝဲဒၣ်ပှၤလၢကဟဲနုာ်လီၤလၢယိၤကီၢ်ပူၤန့ၣ် အါထီၣ်တစဲးဖိ. အခီပညီန့ၣ်ဒီး တအဲၣ်ဒိးမၢပှၤဟဲနုာ်လီၤအါအါဒ်သိးလၢညါဘၣ်. အဃိသတးဒီး ပမ့ၢ်မၢပှၤဟဲနုာ်လီၤအါအါန့ၣ်ဒီး ပှၤလၢတၢ်ဆူးတၢ်ဆါအိၣ်သ့ၣ်တဖၣ်ဒီး ဟဲဝဲနုာ်လီၤသ့ကြီစ့ၢ်ကီး. အဃိသတးန့ၣ်ဒီး တၢ်လၢအလီၤဘၣ်ယိၣ်အဒိၣ်ကတၢၢ်ခဲခါအံၤန့ၣ်ဒီး ဒ်သိးဒီး ယတဲတၢ်ကစီၣ်ဖဲမဟါန့ၣ်လီၤ. တၢ်ဆူးတၢ်ဆါတခါအံၤ အဟဲပၢၢ်ထီၣ်န့ၣ် ပှၤသံဒုးအိၣ်ဒီးလီၤတံၢ်လံ, ပှၤထီၣ်စးကအိၣ်ဒီးလီၤတံၢ်လံ, ဘၣ်ဆၣ်သနာ်က့ဒီး ပှၤဖှီၣ်ပှၤနးသ့ၣ်တဖၣ်ကအါထီၣ်စ့ၢ်ကီး. ပှၤဖှီၣ်ပှၤနးအါထီၣ်န့ၣ်ဒ်လဲၣ်, ဖဲတၢ်ဒိဒ်သိးဒီးကဘီယူၤပျီခါခါအံၤ ပှၤဟးထီၣ်ပှၤက့ၤလီၤတအိၣ်လၢၤဘၣ်. လီၤဆီဒၣ်တၢ် ပမ့ၢ်ဘၣ်ကွၢ်လၢတၢ်ကစီၣ်ပူၤ สุวรรณภูมิ တုၤမ့ၢ်လၢပှၤဟးထီၣ်ဟးလီၤတအိၣ်လၢၤဘၣ်ဘျီန့ၣ် security ပှၤဆါတၢ် ပှၤမၤကဆှီတၢ် တၢ်ဖံးတၢ်မၤအိၣ်ကလုာ်ကလုာ်နီၤ လၢကဘီယူၤပျီပူၤပှၤသ့ၣ်တဖၣ်န့ၣ် တုၤမ့ၢ်လၢတၢ်ဖံးတၢ်မၤတအိၣ်ဘၣ်ဘျီန့ၣ် မတၤတဂၤလဲၣ်ကငါအီၤမ့ၢ်ဧါ, ကဘၣ်လီၤတဲာ်တၢ်မၤ. တုၤမ့ၢ်လၢလီၤတဲာ်တၢ်မၤဝံၤဘျီန့ၣ် တၢ်ဝံတၢ်ယိးဒ့ၣ်ကမၢ်လၢအိၣ်ဒီးအီၤသ့ၣ်တဖၣ် ကဘၣ်လီၤမ့ၣ်အူလဲၤကါလဲၤဟံၣ်လဲၤမဒုမတၤသ့ၣ်တဖၣ် ကဘၣ်ကွၢ်ထွဲဖိလံၤသ့ၣ်တဖၣ် ကျိၣ်စ့တအိၣ်လၢၤဘၣ်တပျၢ်န့ၣ် တၢ်ကီတၢ်ခဲကပိာ်ထွဲထီၣ်အခံသပှၢ်ကတၢၢ်န့ၣ်လီၤ. ခံခါတခါ ပမ့ၢ်ဘၣ်ကွၢ်ကဒါက့ၤလၢယိၤကီၢ်ပူၤခါခါအံၤန့ၣ် တၢ်လီၤကဘၣ်တၢ်သုးကွံာ်လီၤတံၢ်လီၤဘၣ်တဘၣ် တၢ်တဟ့ၣ်ခွဲးလၢကမၤတၢ်လီၢ်လၢၤဘၣ်. တၢ်လၢတၢ်လီၢ်လၢဝ့ၢ်ယိၤကီၢ်ပူၤန့ၣ် အမံၤဒိၣ်ဂ့ၤမး နီၢ်ဘီကီၢ်ပူၤ ถนนข้าวสาร ถนนสีลม ပှၢ်ပှၤဂီၢ်မုၢ်ဂီၢ်ပၤ နီၢ်ကိးနံၣ်ဒဲး ပှၤကးတံာ်တၢ်ဖးမး နဟးမးန့ၣ် နဟးတသ့လၢၤဘၣ်. နီၢ်ဘုးဘ့ၣ်လိာ်သးတဘၢၣ်သိးတညၣ်ဒၢန့ၣ် တဲနၤလဲၤတပူၤဃီက့ၤတပူၤဃီ ဒီကိၣ်လိၣ်ကကန့ၣ်န့ၣ် အဃိသတးဒီး တဲဝဲဒၣ် တၢ်ဝဲန့ၣ် တၢ်ဆူးတၢ်ဆါအဲၣ်ဝဲဒၣ်ဂ့ၤမးနီၤ အဃိသတး ဘၣ်တဘၣ်ပဒိၣ်ကပတုာ်ကွံာ်ဝဲဒၣ်တၢ်မၤတၢ်လီၢ်တနံၣ်ညါအံၤ သပှၢ်ကတၢၢ်လၢတၢ်လီၢ်ကိးတီၤဒဲးလၢဝ့ၢ်လၢယိၤကီၢ်ပူၤန့ၣ်လီၤ. အဃိသတးဒီး ပှၤလၢအဘၣ်ထွဲဘၣ်ဃးလိာ်သးဒီး ပှၤမၤတၢ်လီၢ်သ့ၣ်တဖၣ် ဟ့ၣ်တၢ်ဒိ ပှၤဆါထံမ့ၢ်ဂ့ၤ, ပှၤဆါကျိခးထံမ့ၢ်ဂ့ၤ, ပှၤဆါတနၤခါ ပဲမဲာ်သၣ်သ့ၣ်တဖၣ်မ့ၢ်ဂ့ၤ, နဆိကမိၣ်သးအဆါတၢ်ကန့ၢ်ဧါ. ပှၤမ့ၢ်တမၤတၢ်လီၢ်လၢၤဘၣ်, နမၢလီၤဃာ်နပံာ်စံ နမၢလီၤဃာ်နကျိခးထံ အခိၣ်လၢအကလး နကလဲၤဆါက့ၤဖဲလဲၣ်ပျၢ်န့ၣ် မ့ၢ်ဧါ. အဃိသတးဒီးန့ၣ် ပှၤသ့ၣ်တဖၣ်န့ၣ် ကဖှီၣ်လီၤနးလီၤလီၤ လီၤတံၢ်လီၤ. ပှၤဖှီၣ်ပှၤနးကအါထီၣ် ဒ်သိးယတဲမုၢ်ကီၢ်န့ၣ်လီၤနီၤ. သၢခါတခါန့ၣ်ဒီး ဒ်သိးဒီး motor show လါအ့ဖြ့ၣ် ခဲကီးတလါအံၤလီၤ. ယိၤကီၢ်န့ၣ် ပှၤကမၤ motor show, international motor show, ကိးနံၣ်ဒဲး လၢအပူၤကွံာ်န့ၣ် လၢညါန့ၣ် ယလဲၤဘၣ်တဘျုးဘျီညါ မီတဆိ ပှၤဆါမီၢ်တကါလီၤနီၤ တမ့ၢ်ပှၤဆါထိးညၣ် ပှၤဆါတၢ်ဒိးတၢ်လၣ်ဘၣ် ပှၤလဲၤတၢ်ဖးညါတဘၣ်သးလၢပှၤဆါတၢ်ဒိးတၢ်လၣ်န့ၣ်လီၤ. ဒီဒူၣ်ဒီထၢဂီၢ်မုၢ်ဂီၢ်ပၤ အဃိသတးဒီး တၢ်ဆူးတၢ်ဆါနာ်က့အဲၣ်ဝဲဒၣ်က့ၤ ပှၤလၢအထီၣ်ကးသ့ၣ်တဖၣ်မ့ၢ်လဲၤဘၣ်ဖုးလၢပှၤကျါတဂၤ ဒီဒူၣ်ဒီထၢယၤဝဲန့ၣ် ဘျးထံၣ်န့ၣ် ဖးထီဖးယွဲၢ် အဃိသတးဒီး မီတဆိနာ်က့ ကဘၣ်တၢ်သုးကွံာ်အီၤ ကဘၣ်တၢ်သုးကွံာ်အီၤ လၢမုၢ်နံၤမုၢ်သီဒ်လဲၣ်ဒ်ယတဲတဘၣ်ဘၣ် ဘၣ်ဆၣ်သနာ်က့ လီၤတံၢ်လီၤပှၤလၢအဘၣ်ထွဲဘၣ်ဃးလိာ်သးဒီးတၢ်ဖံးတၢ်မၤ လၢမီတဆိသ့ၣ်တဖၣ် ပှၤတီထီၣ်တီလီၤမီတကါ ပှၤမၤဃံမၤလၤမီတကါသ့ၣ်တဖၣ်န့ၣ် အတၢ်ဖံးတၢ်မၤတအိၣ်လၢၤစ့ၢ်ကီးဘၣ်. အဃိသတးဒီး တၢ်ဖှီၣ်တၢ်နးကဟဲတုၤအိၣ်အသုဝဲသပှၢ်ကတၢၢ်န့ၣ်လီၤ. ဒီးအဂၤတခါကဒီး pub bar လၢမုၢ်နၤခီပှၤလဲၤအီသံးအီမ့ၤလီၢ် မ့ၣ်အူကဲၤမၤသးကဲၤကဲၤတကဲၤကဲၤ မၤသးဖဲ ပှၤဒိၣ်တၢ်လၤအၢဒီးနကွၢ်ဂ့ၤထီၣ်မ့ၣ်အူတဒူၣ်န့ၣ် တၢ်လီၢ်တၢ်ကျဲဒ်န့ၣ်သ့ၣ်တဖၣ်န့ၣ် ယတဲနၤ ကဘၣ်တၢ်ပံးအီၤစ့ၢ်ကီး မတၤတဂၤလဲၣ် လဲၤကဘူၣ်မ့ၢ်ယၤ တၢ်ဆူးတၢ်ဆါ ဂုၤထီၣ်ပသီထီၣ်ထီၣ်ကံထီၣ်ကးတဘၢဘၢညါ တပတုာ်တပတီၢ်ဘၣ် အါထီၣ်ရုရု အဃိသတးဒီးန့ၣ် ယတဲနၤထဲတၢ်လီၤပျံၤလီၤဖုးလၢလဲၣ်လီၤ. ပှၤမၤတၢ်လၢဖးပူၤ ပှၤပိာ်မုၣ်သ့ၣ်တဖၣ်မ့ၢ်ဂ့ၤ ပှၤဆါသံးသ့ၣ်တဖၣ်မ့ၢ်ဂ့ၤ, ပှၤထွါခိၣ်ပှၤဆှၢတၢ်အီၣ်သ့ၣ်တဖၣ်မ့ၢ်ဂ့ၤ, ပှၤသ့ၣ်တဖၣ်န့ၣ် အတၢ်ဖံးတၢ်မၤတအိၣ်လၢၤဘၣ်. ပှၤမ့ၢ်တအိၣ်လဲၤဟးဘၣ်ဘျီန့ၣ် မတၤတဂၤလီၤ နကမၤကယၤလီၤ မ့ၢ်ယၤ, တၢ်ကီတၢ်ခဲပိာ်ထီၣ်ဒီးအခံယ့လီၤ. ပှၤသ့ၣ်တဖၣ်န့ၣ် တုၤမ့ၢ်လၢတၢ်မၤတအိၣ်ဘၣ်ဘျီ ကဘၣ်လီၤတဲာ်တၢ်မၤ, လီၤတဲာ်တၢ်မၤဘျီ နစ့တအိၣ်ဘၣ်, နစ့တအိၣ်ဘျီ နဖှီၣ်လီၤဝဲ ဒီးအဂၤတခါကဒီးန့ၣ် ဒ်သိးဒီးယိၤအပဒိၣ်ခဲခါအံၤ ကအိၣ်ဒီးတၢ်အိၣ်ဖှိၣ်ဖးဒိၣ် ပကိးဝဲဒၣ်လၢ ASEAN Summit ကအိၣ်ဖှိၣ်သကိးဝဲဒၣ်ဒီးထံကီၢ်တဘျုးဘ့ၣ်ညါ, အဃိသတး ပှၤဟဲအိၣ်ဖှိၣ်အဂၤလၢအကယၤလၢအကထိ, တၢ်ပှၤမၤတၢ်ကစီၣ်လၢကီၢ်တဘ့ၣ်ဘၣ်တဘ့ၣ်ဒီးကဟဲက့ၤ, ပဒိၣ်ပပှၢ်လၢကီၢ်တဘ့ၣ်ဘၣ်တဘ့ၣ်ဒီးကဟဲက့ၤ, hotel ကစၢ် မတၤဒုလီၤ လၢပှၤလၢအဘၣ်ထွဲဘၣ်ဃးလိာ်သးဒီးကဘၣ်ဟံးမူဒါလၢမူးတခါအံၤန့ၣ် အတၢ်မၤတအိၣ်လၢၤဘၣ်. ပှၤမ့ၢ်သုးကွံာ်အဝဲဒၣ် ASEAN Summit အတၢ်အိၣ်ဖှိၣ်အံၤန့ၣ် hotel ကစၢ်ဒီးလၢကတူၢ်လိာ်ဘၣ် အဝဲထံဒိၣ်ကီၢ်လဲၢ်အပဒိၣ်ပပှၢ်ကဟဲမံဒီး တဟဲမံဘၣ်လၢၤဘၣ်, စ့ဒီးတန့ၢ်လၢၤက့ဘၣ်, ပှၤလၢကဟဲပိာ်ထွဲခံ ပှၤမၤတၢ်ကစီၣ်သ့ၣ်တဖၣ်ဒီး တဟဲက့ဘၣ်, တန့ၢ်ဘၣ်စ့လၢၤဘၣ်, နထံၣ်ယၤ လဲၤဘၣ်တိၢ်လဲၤဘၣ်ဃးလိာ်သးဃုာ်ဒီးအဝဲဒၣ် KBC အတၢ်အိၣ်ဖှိၣ်စ့ၢ်ကီး ကညီကီၢ်ကၠီၣ်တဲၣ် ကညီဘျၢထံခရံာ်ဖိ ခဝ့ၡၢၣ် အတၢ်အိၣ်ဖှိၣ်သနာ်က့ ဘၣ်သုးကွံာ်ဝဲဒၣ်စ့ၢ်ကီး, ကိးဘျီကိးဘျီန့ၣ် ယတဲနၤလၢပူၤကွံာ်န့ၣ် ပကိးတၢ်အိၣ်ဖှိၣ်တခါ ပကိးလၢကီၢ်မိၢ်ပှၢ်, ကီၢ်မိၢ်ပှၢ် အဃိသတးဒီးန့ၣ် ပှၤသူၣ်စၢ်သးဘီၣ်တနီၤတၢ်ဘၣ်မုာ်ဂ့ၤမး, အိၣ်ဒီးမူဒါလၢကဘၣ်လဲၤပြၢတၢ်သးဝံၣ်, ကဘၣ်လဲၤဂဲၤလိာ်ကွဲ ကဘၣ် တၢ်လၢတၢ်လိာ်ကွဲန့ၣ်အိၣ်မံၤမံၤနီၤ, လိာ်ကွဲဖျၢၣ်ထူဖျၢၣ်ပှီဖျၢၣ်ထ့ဖျၢၣ်ဃး, အကလုာ်ကလုာ်, ပှၤကျဲးစၢးကရၢသ့ၣ်တဖၣ်အိၣ်ဒီးတၢ်ပြၢတၢ်သူၣ်ဝံၣ်သးဆၢမ့ၢ်ဂ့ၤ, အဒီဒူၣ်ဒီထၢအဃိသတးဒီးန့ၣ် တၢ်မၤတခါအံၤန့ၣ် ဘၣ်တၢ်ပတုာ်ကွံာ်ဝဲဒၣ်စ့ၢ်ကီးတၢ်တနံၣ်ညါအံၤ, ဘၣ်တၢ်ပတုာ်ကွံာ် ဘၣ်တၢ်သုးကွံာ်ဝဲဒၣ် ခဲမဟိတနံၣ်လီၤဂာ်ဘၣ်ယၤ, ကမၤက့ၤဝဲဒၣ်ထဲတစဲးဖိလီၤ, ကမၤက့ၤဘၣ်ဒီက့ၤဝဲဒၣ်တစဲးဖိလီၤ, နထံၣ်ယၤ ဝံၤဘျီန့ၣ် ပထံၣ်ဘၣ်လၢကီၢ်ချၢအပတီၢ်တုၤဒၣ်လဲာ်လၢပှၤပတုာ်ကွံာ်ပှၤပံးက့ၤတရီးဒံး, လဲၤဘၣ်ယွၤတဘူၣ်လၢၤဘၣ်, တၢ်ဆါကထီၣ်ကးဘၣ်ဖုး, အဝဲန့ၣ်တၢ်ကီတၢ်ခဲပိာ်ထီၣ်ခံခဲလၢာ်လီၤ. ဒီးပထံၣ်ဘၣ်ဒီးတခါတၢ်ကးဘၢနးဒ့, ပကိးဒၣ်လၢ mask န့ၣ် တၢ်တခါန့ၣ် အပူၤကွံာ်လၢညါပှၤဆါတဘ့ၣ်ခံဘးခံဘးပၢၤ ခီညါမ့ၢ်ဝဲသ့ၣ်ဧါ တဘ့ၣ် 10 တဘ့ၣ် 20 တဘ့ၣ် 15 ဘး, အပှ့ၤထီၣ်ထံၣ်န့ၣ်အစး 10 အဃိသတးဒီးန့ၣ် တၢ်ကီတၢ်ခဲလဲၤလဲၤလီၤ ယတဲနၤခါခါအံၤ, မ့ၢ်ဝံၤဘျီန့ၣ်ဒီး လၢ Europe တပၤပထံၣ်ဘၣ်မ့ၢ်ယၤ, တၢ်အီၣ်တၢ်အီသ့ၣ်တဖၣ်န့ၣ် ပှၤဒိဆှၢန့ၢ်ယၤတၢ်ဂီၤတစှၤဂၤဘၣ်, ပှၤပာ်လီၤဘုသးလီၤန့ၣ် ခါခါအံၤ နထံၣ်ဘုသးနီၣ်တိၣ်လၢဝဲလဲၣ် တၢ်တဲမးတထံၣ်လၢၤဘၣ်, ပှၤပှ့ၤထံၣ်န့ၣ် ပှၤပာ်ဝဲဒၣ်ဖျ့ ဘၣ်မတၤဒ်လဲၣ် ပှၤဘၣ်ပှ့ၤပာ်ဝဲဒၣ်ယဲန့ၣ်တယာ်ဘၣ်လံ, ယတယာ်ဘၣ်လံ, တိၢ်ခိၣ်န့ၣ် ဆိကမိၣ်သးလၢဘၣ်မတၤလဲၣ် နဘၣ်လဲၤပှ့ၤပာ်အါဂီၢ်ထဲန့ၣ် ယတယာ်ဘၣ်ဒ်အံၤ, အခီပညီန့ၣ် အသုဝဲန့ၣ် ဟးထီၣ်တဘူၣ်လၢၤဘၣ်, ဘၣ်ပှ့ၤပာ်ပာ်ဃာ်ဆိဘၣ်ကလၢဒၢးပူၤလီၤ, ဟးတလီၢ်လီၢ်န့ၣ် ယါဃီန့ၣ် ကဘျးလၢတၢ်ဆါတခါအံၤ, အဃိသတးဒီး နၤစုချ့ယၤစုချ့က့ၤကၠီၤထံၣ်န့ၣ် တဂၤတဲ 10 တဂၤတဲ 20 ဘျ့ နကွၢ်, တမ့ၢ်ထဲအမဲရကၤကီၢ်ဘၣ်လၢ Europe တကပၤနာ်က့ကန့ၣ်က့, Australia နာ်က့ကန့ၣ်က့, ပှၤပျံၤတၢ်, ပှၤပျံၤတၢ် အဃိသတးဒီးအဝဲအံၤန့ၣ် တၢ်ကီတၢ်ခဲဖးဒိၣ်တခါလၢပိာ်ထွဲထီၣ်အခံ, မ့ၢ်ဝံၤဘျီန့ၣ် ပကထံၣ်ဘၣ်လၢအပတီၢ်တုၤဒၣ်လဲာ်လၢထံကီၢ်တဘျုးဘ့ၣ်ညါပံးဃာ်အထံအကီၢ်, တအဲၣ်တၢ်ဟးထီၣ်တၢ်ဟးလီဘၣ်, ဒ်သိးဒီးယတဲတ့ၢ်လံအသိးနီၤ အမဲရကၤသနာ်က့ အဝဲဒၣ်ပံးဃာ်ဝဲဒၣ်အကီၢ်ပှၤလၢ Europe သ့ၣ်တဖၣ်န့ၣ် သုတဟဲနုာ်တဂ့ၤ, ဟဲတဂ့ၤ တဲဝဲဒၣ်, Donald Trump အတၢ်ကလုၢ်လီၤလံ, ဟဲတဂ့ၤ ပှၤလၢ Europe န့ၣ် ဟ့ၣ်ဝဲခွဲးတဘ့ၣ်လီၤ အဲကလံးကီၢ်, အဲကလံးန့ၣ်ဟဲဆူအမဲရကၤသ့, မ့မ့ၢ်လၢကီၢ်လၢ Europe ဒီးဒ်သိးဒီး မတၤဒုလီၤ ကီၢ်လၢ Europe သ့ၣ်န့ၣ် လၢ Denmark ဧါ လၢ Italy ဧါ လၢ Germany ဧါ လၢမတၤလဲၣ် ဟဲဝဲနုာ်တန့ၢ်ဘၣ်. တၢ်ဃိဒီးပှၤထံကီၢ်တဒူၣ် အဝဲအကီၢ်ခိၣ်ကီၢ်နၢ်ကအုရၣ်နီၤ အဝဲဒၣ်ယကီၢ်ခိၣ် Donald Trump အတၢ်မၤတခါအံၤ ဘၣ်ဆၣ်နာ်က့ဒီး မ့ၢ်ဘၣ်ကွၢ်လၢအဂ့ၤတပၤဒီးအဂ့ၤမ့ၢ်နီၤ ဒ်သိးဒီးတၢ်ဆူးတၢ်ဆါ လၢအအိၣ်လၢ Europe သ့ၣ်တဖၣ်န့ၣ်နီၤ သုတဟဲစံၣ်နုာ်လၢအမဲရကၤတဂ့ၤ ဘၣ်မတၤလၢအမဲရကၤနာ်က့ခဲခါအံၤန့ၣ် နးတချုးက့လီၤ. အဃိသတးဒီးန့ၣ် အပတီၢ်တုၤဒၣ်လဲာ်လၢကဘၣ်တၢ်ပံးထံကီၢ်ညါ ဒ်သိးဒီးတၢ်တမဲာ်စုခိၣ်လီၢ်နာ်က့ခဲခါအံၤဘၣ်တၢ်ပံးက့လီၤ. တုၤမ့ၢ်လၢတၢ်ပံးလီၤန့ၣ် နမၤဒ်လဲၣ်ဘၣ်န့ၣ် တုၤမ့ၢ်လၢပှၤလဲၤကွၢ်ပှၤထိလီၢ်တအိၣ်ဘၣ်လီၤ ပှၤထိအကစၢ် ပှၤထိအလီၢ်အကစၢ်ကလဲၤန့ၢ်ဘၣ်စံၣ်ဖဲလဲၣ်. မ့ၢ်ဧါ, ပှၤလၢအဘၣ်မူဘၣ်ဒါသ့ၣ်တဖၣ် ပှၤလၢမၤကဆှဲမၤကဆှီတၢ် ပှၤလၢဘၣ်ကယၢကယဲထီၣ်မ့ၣ်အူဖးဆါသ့ၣ်တဖၣ်လၢပှၤထိတၢ်လီၢ် နပှၤဒိၣ်န့ၣ်ကလဲၤန့ၢ်စ့ကဖဲလဲၣ်. ဒ်သိးဒီးယတဲန့ၣ်လီၤ ပှၤဖှီၣ်လီၤယာ်လီၤကအိၣ်ထီၣ်သပှၢ်ကတၢၢ်လီၤ ခီဖျိလၢတၢ်ဆူးတၢ်ဆါတခါအံၤ. မ့ၢ်ဝံၤဘျီန့ၣ် ဘောလုံး ground သနာ်က့ဒ်သိးဒီး Premier League ဧါ Bundesliga တၢ်သ့ၣ်တဖၣ်န့ၣ် ဘၣ်ပံးက့ၤက့လီၤ. နကွၢ်မးပှၤဆံၣ်နီၤကွၢ်ပသံးဘောလုံးန့ၣ် အခိၣ်ကးတံာ် မ့ၢ်ထီၣ်ကးပတၢ်ဆါတဂၤထံၣ် အဝဲန့ၣ် ပှၤကွၢ်ဘောလုံးတဘျီဘျီအဂၤလၢအကလးဒီး အဒိထီၣ်ကးဘၣ်ဖုး အဝဲဖးဖီထံၣ် နက့ၤလၢဒၢးက့ၤကၠီၤဒီးတၢ်ဆူးတၢ်ဆါတခါန့ၣ် နဟီၣ်ခိၣ်တဖျၢၣ်အံၤန့ၣ် နလိၣ်တဲလၢၤဘၣ်. ပှၤဘျးဒီးတၢ်ဆါတခါန့ၣ် ဂီၢ်မုၢ်တဂီၢ်ပၤလီၤ အဝဲန့ၣ် ဘောလုံး ground နာ်က့ ကဘၣ်တၢ်ပံးအီၤ ဒီး concert သနာ်က့ ကဘၣ်တၢ်ပံးကွၢ်စ့ၢ်ကီး concert လီၤ ပှၤလဲၤသးဝံၣ်တၢ်ဟ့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 ကလါန့ၣ် တၢ်ဒူၣ်န့ၣ် တၢ်အဲၣ်ဒိးနတကိးမ့ၢ်အါမး နလဲၤကွၢ်မုာ်ယ့လီၤ. နလဲၤဆ့ၣ်နီၤကွၢ် concert လူၢ်န့ၢ်တဂၤလၢအံၤတဂၤ နဆ့ၣ်နီၤ ယံာ်ယံာ်ယဲန့ၣ် အမုာ်ဘၣ်နၤဝဲလဲၣ်. အဲၣ်ဒိးနဘၣ်အိၣ်မ့ၢ်ဘူးလိာ်သးမး နသးဝံၣ်တကိး လၢသူၣ်လၢသးန့ၣ် ဒ်အါန့ၣ်ဒ်မုာ်နီၤ. အဃိသတးန့ၣ် concert သနာ်က့ ကဘၣ်တၢ်ပံးကွၢ်စ့ၢ်ကီး အဃိသတး ပှၤလၢအမၤ concert ကစၢ် ပှၤလၢအသးဝံၣ်တၢ်ကစၢ်ခဲခါအံၤလၢယိၤကီၢ်ပူၤန့ၣ် ကအုရၣ် ကလဲၤအိးထီၣ် concert န့ၣ် ပှၤဟဲကွၢ်တအိၣ်ဘၣ် အိးထီၣ်တန့ၢ်စ့ၢ်ကီးဘၣ်. အဃိသတးဒီးသုဝဲနာ်က့ အကျိၣ်စ့တအိၣ်လၢၤဘၣ်. ပှၤသးဝံၣ်တၢ်တနီၤတဲဒၣ်အိၣ်ခိး phone လဲၣ် လူမ့မ့ၢ်ပှၤက phone အီၤဆံးယံာ်လဲၣ်နီၤ လၢကလဲၤသးဝံၣ်ဘၣ်တၢ် လၢတၢ်အီၣ်ဆဲနာ်က့လဲၣ်လီၤ တဲဝဲဒၣ်တခီညါအံၤ တလိၣ်တဲလၢအိးထီၣ် concert ဖးဒိၣ်ဖးထီဘၣ်နီၤ လၢတၢ်အီၣ်ဆဲဆံးဆံးကီးဖိနာ်က့န့ၣ် ပှၤငါတနၤ ယဲၢ်မၢဃုမၢနာ်က့ ဘၣ်လဲၣ်လီၤ တဲဝဲဒၣ် ကျိၣ်စ့န့ၢ်စှၤနာ်က့ ဘၣ်တူၢ်လိာ်ကကန့ၣ်မ့ၢ်နီၤ. Concert သနာ်က့န့ၣ် ဘၣ်ထွဲဘၣ်ဃးဃုာ်စ့ၢ်ကီးနီၤ ဝံၤဘျီန့ၣ်ဒီး supermarket သနာ်က့ နလိၣ်တဲဘၣ်နီၤ ပှၤလဲၤပှ့ၤတၢ်တဘူၣ်လၢၤဘၣ် တပျၢ်ညါအံၤနီၤ ပှၤသးအုးလၢပှၤကထီၣ်ကးဒီးတၢ်ဆူးတၢ်ဆါ အဃိသတးန့ၣ် နဆိကမိၣ်ပၠးကွၢ် supermarket တုၤမ့ၢ်လၢနီၤ ပှၤလဲၤပှ့ၤတၢ်မ့ၢ်တအိၣ်လၢၤဘၣ်ဘျီနီၤ ပှၤလၢအဆါတၢ်ကစၢ်နီၤ ပှၤလၢအမၤတၢ်လၢဆဲပူၤသ့ၣ်တဖၣ် အတၢ်ဖံးတၢ်မၤတအိၣ်လၢၤဘၣ် ဝံသးစူၤကိးယုၢ်ပူၤသးဂ့ၤထီၣ်ဒီးလံ အီထံစဲးဖိ တဲဒၣ်မ့ၢ်ထီကါအံၤလီၤ. အဃိသတးဒီးန့ၣ်နီၤ ပှၤသ့ၣ်တဖၣ်န့ၣ်မ့ၢ်ပှၤလၢ အတၢ်လီၤဘၣ်ယိၣ်အိၣ်ဘၣ်ဃးဒီးအတၢ်ဖံးတၢ်မၤနီၤ အတၢ်ဖံးတၢ်မၤန့ၣ် တဂၢၢ်တကျၢၤလၢၤဘၣ်နီၤ. အဝဲန့ၣ်ဒီးမ့ၢ်ဝဲဒၣ်တၢ်တခါလၢပကတဲထံၣ်မး လၢအဲၣ်ဒိးဒုးသ့ၣ်ညါတမူတကိးနီၤ တၢ်ဘၣ်ယိၣ် တၢ်ဘၣ်ယိၣ်လၢကပိာ်ထွဲထီၣ်သးခံ လၢတၢ်ဆါတခါအံၤအဃိန့ၣ်လီၤ. တၢ်ဆါတခါအံၤန့ၣ် တၢ်ပှၤ control ဝဲဒၣ်တန့ၢ်ဒံးဘၣ် လၢ Europe တပၤန့ၣ် ဂုၤထီၣ်ရုၢ်ရုၢ်လီၤ. မ့ၢ်လၢတရူးကီၢ်န့ၣ် လီၤကၢ်လံခဲခါအံၤန့ၣ် လီၤကၢ်လံလၢယိၤကီၢ်သနာ်က့န့ၣ် အါထီၣ်ရုၢ်ရုၢ်စ့ၢ်ကီးလီၤ. မ့ၢ်တအါထီၣ်တပျၢ်ဃီလၢတနံၤလၢအဂၤလၢအကထိဘၣ် ဘၣ်ဆၣ်သနာ်က့ဒီး အအါထီၣ်နီၤ. အဃိသတးဒီးအဝဲတၢ်ဆါတခါအံၤန့ၣ် မ့ၢ်တၢ်ဆါလၢ ကဟဲစိာ်ဝဲဒၣ်တၢ်သံ ဒီးကဟဲစိာ်ဝဲဒၣ်တၢ်ဖှီၣ်တၢ်နးသပှၢ်ကတၢၢ်န့ၣ်လီၤ. ဒုးသ့ၣ်ညါဆိတမူတကိးထဲအံၤလီၤ. တၢ်ဘျုးလီၤ.